နတၢ်ဖိခဲလၢာ်သ့ၣ်သ့ၣ်ဧၢ, အိၣ်ဆူၣ်သုဝဲကိးနီၢ်ဂၤဒဲး ကစိဒီး အဝဲအံၤမ့ၢ် 21% ဖိအဒ့ၣ်အသန့ 2021 နံၣ်နံၣ်ကလၢၤအိၣ်တ့ၢ်က့ၤထဲန့ၣ်တသီ ဒီး 2022 နံၣ်နံၣ်ကထီၣ်အသီအိၣ်တ့ၢ်က့ၤထဲန့ၣ်တသီ အခ့အခါ နံၣ်ဆၢဆၢအဆၢကတီၢ်အံၤန့ၣ် မ့ၢ်အီၤလဲၣ်အတၢ်ကစီၣ်လၢဆှီကျိယီၢ်ကျၢၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သ့ၣ်ဧၢ, လၢအပူၤကွံာ်ပှၤဒိကနၣ်တၢ်ဖိလၢအဒိကနၣ်ဘၣ်ဝဲဒၣ် 21% ဖိအဒ့ၣ်သန့အတၢ်ကစီၣ်လၢအဘၣ်ဃးဒီး ICCRC, JUN, G7 အတၢ်ဆၢတဲာ်ဖဲလါနိၣ်ဝ့ဘၢၣ် 26 သီလၢအဝဲသ့ၣ်ကဟံးထီၣ်ဖီၣ်ထီၣ်သကိးဝဲ ကီၢ်ပယီၤအတၢ်ဂ့ၢ်ကီလၢမ့ၢ်အီၤလဲၣ်ဒုးအိၣ်ထီၣ်ဝဲဒၣ်အကလုာ်ကလုာ်အဖီခိၣ်န့ၣ် အဝဲသ့ၣ်ကမၤသကိးဝဲဒၣ်တဘျီဃီ တဂၤလၢအမူအဒါအသနၢၣ်ဒၣ်ဝဲစံးတၢ်န့ၣ် မ့ၢ်အမ့ၢ်နီၢ်ကီၢ်ဧါ, မ့တမ့ၢ်ဘၣ်ဒီးမ့ၢ်ဒၣ်မ့ၢ်အမ့ၢ်တၢ်ကစီၣ်ထီထီၣ်တခါဧါန့ၣ် ပတထံၣ်တၢ်ကွၢ်ဖျါ ပတသ့ၣ်ညါလီၤတံၢ်လီၤဆဲးဘၣ်အဃိန့ၣ် မ့ၢ်ပကနၣ်ဘၣ်အီၤဘၣ် မ့ၢ်ပကနၣ်ဘၣ်အီၤဒ်လဲၣ်. ကဲ, မ့ၢ်စံးဒ်န့ၣ်ဒီးဂ့ၤလံ. ပကဒိကနၣ်ကဒီးဝဲတၢ်ကစီၣ်လၢခါလၢကဟဲတတီၤဖိကဒီး ဆူတၢ်ကစီၣ်အခိၣ်တီ ICCRC, JUN, G7 ဒီးမ့ၢ်အီၤလဲၣ်အကွီၢ်န့ၣ်စးထီၣ်လံ. တၢ်ကစီၣ်ခိၣ်တီဖးကဒီးတဘျီတကဒီး ICCRC, JUN, G7 ဒီးမ့ၢ်အီၤလဲၣ်အကွီၢ်န့ၣ်စးထီၣ်လံ. ကဲ, မ့ၢ်စးထီၣ်လံန့ၣ် မ့ၢ်အစးထီၣ်ဝဲအခံထံၣ်ခီၣ်ဘိဖဲလဲၣ် ဒီးအစးထီၣ်ဝဲဖဲလဲၣ်တတီၤတီၤလဲၣ် ဖဲလဲၣ်တခါလဲၣ်. ဖဲယဟူကွၢ်ဝဲဒၣ်လၢတၢ်ကစီၣ်န့ၣ် တၢ်ကစီၣ်န့ၣ် အကလုာ်အကလုာ်ပူၤန့ၣ် ယထံၣ်ဘၣ်ဝဲဒၣ်န့ၣ် လၢအံၤတခီ လၢအံၤတခီ အစးထီၣ်န့ၣ်လၢအံၤတခီ ဖဲလါ December 28 သီ ကီၢ်အမဲရကၤအကီၢ်ခိၣ် Joe Biden ဆဲးလီၤဝဲဒၣ်အမံၤ လၢအမဲရကၤသုးအဝဲၤလီၢ်ခိၣ်သ့ၣ် ကွဲးဝဲဒၣ်တၢ်သိၣ်တၢ်သီလၢအကဟံးမူဒါလၢ အကဟံးထီၣ်ဖီၣ်ထီၣ်ဝဲဒၣ်မူဒါလၢကီၢ်ပယီၤ federal democracy အတၢ်ဂ့ၢ်ကီသ့ၣ်တဖၣ်အဖီခိၣ်န့ၣ် ဒီးဖဲ December 29 သီ Friday News အတၢ်ကစီၣ်ပာ်ဖျါဝဲဒၣ်လၢပယီၤသုးခိၣ်ကျၢၢ်မ့ၢ်အီၤလဲၣ်နဲၣ်လီၤဝဲဒၣ်တၢ်ကလုၢ်လၢနေပြည်တော်လၢတၢ်ခူသူၣ်အပူၤ လၢသုးစံၣ်ညီၣ်ကွီၢ်အဝဲၤလီၢ်ခိၣ်သ့ၣ် သုးစံၣ်ညီၣ်ကွီၢ်အခိၣ်ကျၢၢ်ထိထိအူအအိၣ်လၢ ထိထိအူအအိၣ်လၢအမ့ၢ် လ့ၣ်ပရၢလၢအဟဲလၢ ICC, ICJ ဒီး UN အအိၣ်လၢအဘၣ်ဃးဒီးတၢ်ကလီၤကွီၢ်မ့ၢ်အီၤလဲၣ်မ့ၢ်ဂ့ၤ, တၢ်ကလုၢ်တိာ်လၢတၢ်ကဖီၣ်မူဒံးမ့ၢ်အီၤလဲၣ်မ့ၢ် မ့ၢ်အီၤလဲၣ်မ့ၢ်ဂ့ၤသ့ၣ်တဖၣ်န့ၣ် လ့ၤတက့ၤသုတဘၣ်ဖီၣ်အီၤနီတဂၤတဂ့ၤ. ဒီးတုၤမ့ၢ်ဝဲဒၣ်စံၣ်ညီၣ်ကွီၢ်အခိၣ်ကျၢၢ်ထိထိအူဒီးန့ၢ်ဘၣ်ဝဲတၢ်ကလုၢ်ဝဲအံၤဝံၤတဘျီဃီန့ၣ် အဝဲနဲၣ်လီၤက့ၤကဒီးဆူစံၣ်ညီၣ်ကွီၢ်ဝဲၤလီၢ်လၢအအိၣ်လၢအဖီလာ်သ့ၣ်တဖၣ်ခဲလၢာ်လီၤ. ခဲလၢာ်လၢအကဘၣ်မၤထွဲဝဲဒၣ်တၢ်ကလုၢ်ဝဲအံၤအခံန့ၣ်လီၤ. ကဲ, ဖဲအံၤန့ၣ် နတယာ်ဒီးကွၢ် နတယာ်ဒီးကွၢ် ICC, ICJ အလ့ၣ်ပရၢန့ၣ် ဟဲလံဧါလၢမ့ၢ်အီၤလဲၣ်အအိၣ်န့ၣ်, မ့တမ့ၢ်ဘၣ်ဒီးမ့ၢ်တဟဲဒံးဘၣ်တခီဧါ. ဘၣ်ဆၣ်န့ၣ် မ့ၢ်အီၤလဲၣ်န့ၣ် သ့ၣ်ညါလီၤဝဲဒၣ်အသးလီၤတံၢ်လီၤဆဲးလၢလ့ၣ်ပရၢအဝဲန့ၣ်န့ၣ် တယံာ်တမီၢ်ကဟဲလၢအအိၣ်တလဲလဲလီၤတံၢ်လီၤဆဲးအဃိဒီး အဝဲနဲၣ်လီၤဆိပာ်စၢၤဝဲဒၣ်န့ၣ်လီၤ. အဃိဒီး ပစံးလၢ ICC, ICJ, UN, G7 ဒီးမ့ၢ်အီၤလဲၣ်အကွီၢ်န့ၣ် စးထီၣ်လံန့ၣ် မ့ၢ်လၢမ့ၢ်အီၤလဲၣ်အနီၢ်ကစၢ်ဒၣ်ဝဲဟ့ၣ်ထီၣ်အတၢ်အုၣ်အသးလၢအလံာ်အတၢ်နဲၣ်လီၤအဖီခိၣ်အဃိန့ၣ်လီၤ. ဒီးဖဲအံၤန့ၣ် မ့မ့ၢ်လၢ G7 တခီန့ၣ် အမဲရကၤကဲအခိၣ်န့ၣ်လီၤ. အဃိ လၢအမဲရကၤကီၢ်ခိၣ် Joe Biden ဆဲးလီၤအမံၤလၢအမဲရကၤသုးအဝဲၤလီၢ်ခိၣ်သ့ၣ် ကွဲးဝဲဒၣ်တၢ်သိၣ်တၢ်သီအပူၤလၢ အပာ်လီၤဝဲဒၣ်တၢ်ဂ့ၢ်အခိၣ်သ့ၣ်သၢထံၣ်လၢအမ့ၢ်ဝဲဒၣ်တၢ တကပၤ NUG အပဒိၣ်လၢအမ့ၢ်ကီၢ်ပယီၤအပဒိၣ်လၢဖီၣ်သဲစးအဂီၢ် ခံ CDM ဒီးပှၤလၢအဂဲၤဂီၤဝဲဒၣ်လၢ Federal Democracy သ့ၣ်တဖၣ်န့ၣ် တၢ်ကတူၢ်စၢၤမၤစၢၤအီၤတုၤလၢအတုၤဒီးထီၣ်ဘးဝဲဒၣ်အဂီၢ်, သၢ ပယီၤသုးလၢအဟံးဆူၣ်တၢ်စိတၢ်ကမီၤတဖု အသုတကဲထီၣ်ပဒိၣ်လၢအဖီၣ်သဲစး ဒီးတၢ်သုတပာ်အီၤလၢပဒိၣ်လၢအဖီၣ်သဲစးတဂ့ၤအဂီၢ်န့ၣ် တၢ်ကဘၣ်ပာ်ဖျါအီၤသုစီလီၤလ့လၢတၢ်သိၣ်တၢ်သီဒီးတၢ်ဘျၢအပူၤန့ၣ်လီၤ. တုၤမ့ၢ်လၢမ့ၢ်အီၤလဲၤနၢ်ဟူဝဲဒၣ်တၢ်သိၣ်တၢ်သီသ့ၣ်တဖၣ်အံၤဝံၤန့ၣ် ဒ်အဝဲမ့ၢ်ပှၤလၢအသ့ၣ်ညါနၢ်ပၢၢ်တၢ်သိၣ်တၢ်သီအခီပညီဒီးအစိအကမီၤတဂၤအသိး, ဒီးဒ်တၢ်အၢတၢ်သီအတၢ်မၤလၢအဝဲမၤဘၣ်တ့ၢ်ဝဲဖဲအကဲခိၣ်ကဲနၢ်တဂၤအဆၢကတီၢ်, တၢ်စံၣ်ညီၣ်ဘၣ်မ့ၢ်တၢ်မနုၤလဲၣ်န့ၣ် အဝဲသ့ၣ်ညါ အဃိ, အဝဲသ့ၣ်ညါလီၤအသးလၢ တၢ်သးအံၤန့ၣ်မံလံ, အိၣ်တ့ၢ်က့ၤလၢကဘၣ်လီၤတဲာ်လီၤ. အိၣ်ခိးက့ၤဒၣ်တၢ်ဆၢကတီၢ်န့ၣ်လီၤ. ကၠီဝါမ့ၢ်ကၠီဘၣ်န့ၣ်လီၤလံ, အဝဲအံၤန့ၣ်, ဒီးလၢကီၢ်အမဲရကၤသုးဝဲၤလီၢ်ခိၣ်သ့ၣ်ကွဲးဝဲဒၣ်တၢ်သိၣ်တၢ်သီအတၢ်ဘျၢခိၣ်သ့ၣ်သၢထံၣ်အကျါတထံၣ်လၢအမ့ၢ်ဝဲနီၣ်ဂံၢ် 3 ပယီၤသုးလၢအဟံးဆူၣ်တၢ်စိတၢ်ကမီၤတဖုအသုတကဲထီၣ်ပဒိၣ်လၢအဖိးသဲစး, ဒီးတၢ်သုတပာ်အီၤလၢပဒိၣ်လၢအဖိးသဲစးတဂ့ၤန့ၣ်, တၢ်ကဘၣ်ပာ်ဖျါအီၤသုဆီလီၤလဲလၢ တၢ်သိၣ်တၢ်သီဒီးတၢ်ဘျၢအပူၤန့ၣ်လီၤ. လီၤဆီဒၣ်တၢ်, လီၤဆီဒၣ်တၢ် ဖဲလၢအလီၢ်ခံလံာ်မဲာ်ကျိၤအကတၢၢ်လၢလီၢ်ခံတကျိၤလၢအမ့ၢ် တၢ်ကဘၣ်ပာ်အီၤ, တၢ်ကဘၣ်ပာ်ဖျါထီၣ်အီၤသုဆီလီၤလဲလၢတၢ်သိၣ်တၢ်သီတၢ်ဘျၢအပူၤန့ၣ်လီၤ. စံးတၢ်န့ၣ် အဝဲအံၤန့ၣ် ပှၤဒိကနၣ်တၢ်ဖိသ့ၣ်တဖၣ် ကနၢ်ပၢၢ်ဝဲအခီပညီဒ်လဲၣ်, ဒီးဟံးန့ၢ်ဝဲအခီပညီလၢအနၢ်ပၢၢ်ဝဲန့ၣ်မ့ၢ်တၢ်မနုၤလဲၣ်. ဖဲအံၤန့ၣ် ယကွဲးဒၣ်တၢ်ဂီၤလၢပှၤဒိကနၣ်တၢ်ဖိအဂီၢ်လၢအဖုၣ်ကတၢၢ်န့ၣ် တၢ်အဝဲအံၤမ့ၢ်ဝဲဒၣ် political science အတၢ်ကတိၤအဃိ, ပဘၣ်သ့ၣ်ညါနၢ်ပၢၢ်အီၤလၢအမ့ၢ်ဝဲဒၣ်အမဲရကၤအခရၣ်တဘ့ၣ်လၢကကွၢ်ဖှိၣ်ဝဲကယဲၢ်ထံကီၢ်လၢအအိၣ်လၢဟီၣ်ခိၣ်ချၢ ဒီးပမ့ၢ်သူဝဲဒၣ်တၢ်ကတိၤဖိလၢအယၢၢ်အဒွဲတခီန့ၣ် မ့ၢ်ဝဲ democracy အခရၣ်တဘ့ၣ်လၢကီၢ်အမဲရကၤသူညီနုၢ်ဝဲဒၣ်န့ၣ်လီၤ. ဒီးလၢပယီၤအကျိာ်ပမ့ၢ်စံးန့ၣ် မ့ၢ်ဝဲဒၣ် အမဲရကၤစည်းရုံးရေးသော့ချက်, လၢကညီအကျိာ်ခီန့ၣ် မ့ၢ်အမဲရကၤအတၢ်ကရၢကရိဝဲဒၣ်ထံဂုၤကီၢ်ဂၤသ့ၣ်တဖၣ်အနီၣ်ဂံၢ်ခံန့ၣ်လီၤ. ဒီးလၢအကကွၢ်ဖှိၣ်ဝဲန့ၣ် ကွၢ်ဝဲကန့ၢ်ပှဲၤဘ့ၣ်, ဒီးလၢအကွၢ်ဝဲတန့ၢ်ဘၣ်န့ၣ် မ့ၢ်ကအိၣ်ပှဲၤဘ့ၣ်လဲၣ်အဂီၢ်န့ၣ် ကသ့ၣ်ညါဘၣ်ဝဲဒၣ်အဂီၢ်န့ၣ်လီၤ. ဒီးဒ်ပစံးတၢ်အသိး ထံကီၢ်လၢအတပာ်ဝဲဒၣ်ပယီၤသုးလၢအန့ၣ် ပဒိၣ်လၢအဖိးသဲစးဘၣ်သ့ၣ်တဖၣ်န့ၣ် ကဘၣ်ထုးထီၣ်လံာ်ဘိးဘၣ်ရၤလီၤလၢအကီၢ်ဒၣ်ဝဲအပူၤ ပၢၢ်တုၤလၢအလီၢ်လၢဟီၣ်ခိၣ်ဒီဘ့ၣ်သ့ၣ်ညါထွဲ ဒီးဖဲအံၤန့ၣ် ထံကီၢ်လၢအထုးလီၤလံာ်သ့ၣ်တဖၣ်န့ၣ် ကဲဝဲဒၣ်အမဲရကၤအတံၤသကိး, ဒီးမ့မ့ၢ်လၢထံကီၢ်လၢအတထုးထီၣ်တၢ်နီတမံၤလၢအကပာ်ပယီၤသုးလၢတၢ်မနုၤတၢ်မနုၤလဲၣ်န့ၣ်သ့ၣ်တဖၣ်န့ၣ် တကဲဝဲဒၣ်အမဲရကၤတံၤသကိးဘၣ်န့ၣ် အမဲရကၤသ့ၣ်ညါပာ်ပနီၣ်ဃာ်ဝဲလၢအခိၣ်နူာ်ကိးပူၤအသးပူၤပြဲကလးလီၤ. အဝဲအံၤန့ၣ် မ့ၢ်ဝဲဒၣ်အမဲရကၤအခရၣ် political science အတၢ်ကတိၤအခီပညီဒီးအလုၢ်အပှ့ၤန့ၣ်လီၤ. မ့မ့ၢ်လၢပဝဲဒၣ်ပှၤအိၣ်လၢကီၢ်ပယီၤဖိသ့ၣ်တဖၣ် ဒီးပှၤဒ်ယၤ ပှၤဒ်သိးယၤ ပှၤပတီၢ်မုၢ်ဖိသ့ၣ်တဖၣ်လၢနၢ်ပၢၢ်ဝဲဒၣ်ကညီဝဲဒၣ်အဂီၢ်န့ၣ် အနၢ်ပၢၢ်ဝဲဒၣ်ကညီဒီးလီၤတံၢ်လီၤဆဲးဝဲဒၣ်အဂီၢ်န့ၣ် ကွၢ်အဒိ အခဲခဲအံၤန့ၣ် NUG ပဒိၣ်န့ၣ်မ့ၢ်ဒၣ်ပယီၤတဖုလီၤ. နာ်သက့ အဝဲကရၢကရိဝဲဒၣ်ကလုာ်ဒူၣ်ဖိအဂၤသ့ၣ်တဖၣ်န့ၣ် အတၢ်ပာ်လၢအထၢပူၤကထၢထီၣ်လီၤ. အဝဲအံၤန့ၣ်ခရၣ်, အဝဲသူဝဲဒၣ်ခရၣ်မနုၤလဲၣ်န့ၣ် အဝဲသူဝဲဒၣ်လၢ federal အခရၣ်န့ၣ်လီၤ. မ့မ့ၢ်လၢ democracy အခရၣ်န့ၣ် ပယီၤမုၢ်ပှၢ်မၤဝဲဒၣ်န့ၣ် ပှၤအါဂၤဖုးဘၣ်အသးအိၣ်ဝဲဒၣ်တနီၤ, ပှၤလၢတဖုးဘၣ်န့ၣ် အိၣ်ဝဲဒၣ်တနီၤလီၤ. အဃိဒီး ဖဲအံၤန့ၣ် မ့မ့ၢ်လၢ NUG ခီန့ၣ် အဝဲကရၢကရိဝဲဒၣ် ထံ ကလုာ်ဒူၣ်ဖိလၢထံပူၤကီၢ်ပူၤသ့ၣ်တဖၣ်န့ၣ် သူဝဲဒၣ်လၢ အဝဲ federal အခရၣ်န့ၣ်လီၤ. အီၣ်ချၢၣ်သးကနၣ်ချံသီ ကၠီဝါကၠီဝါတၢ်သးလီၤန့ၣ်လီၤ. လၢတၢ်ဆၢကတီၢ်စံးပှၤအဖီခိၣ်အဃိ ပကန့ၢ်က့ၤပကီၢ်မ့ၢ်ကျဲတဘူၣ်န့ၣ်မ့ၢ် ပကီၢ်ခိၣ်ပှၤအိၣ်က့စဲးပာ်န့ၢ်ပှၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်အမိၢ်ထီဘိ ကိးနီၢ်ဂၤဒဲးန့ၣ်တက့ၢ်.